မၤသဲအဆၢဒိၣ် 24. ဒီးယ့ၣ်ၡူးလဲၤထီၣ်, ဒီးဟးထီၣ်ကွံာ်လၢတၢ်လုၢ်ဟံၣ်ပူၤ, ဒီးအပျဲၢ်အဘီၣ်တဖၣ်ဟဲဆူအအိၣ်, ဒ်သိးအကဒုးနဲၣ်အီၤလၢတၢ်လုၢ်ဟံၣ်အဖျၢၣ်တဖၣ်လီၤ. ဒီးယ့ၣ်ၡူးစံးဘၣ်အီၤ, တၢ်တဖၣ်အံၤခဲလၢာ် သုထံၣ်တမ့ၢ်ဘၣ်ဧါ. ယစံးဘၣ်တဲဘၣ်သုတီတီအံၤ, လၢၢ်လၢလၢၢ်အဖီခိၣ် လၢတၢ်တမၤလီၤပှီၢ်ကွံာ်ဘၣ်န့ၣ်, တၢ်တပာ်လီၤတဲာ်ဘၣ်ဖဲအံၤနီတဖျၢၣ်ဘၣ်. ဒီးဆ့ၣ်နီၤဝဲလၢကစၢၢ်သ့ၣ်စၤယံာ်အလိၤအဖၢမုၢ်ဒီး, အပျဲၢ်အဘီၣ်ဟဲဆူအအိၣ်လၢတၢ်တဒၢဒီးစံးဝဲဒၣ်, တၢ်န့ၣ်တဖၣ်ဆံးယံာ်ကမၤအသးလဲၣ်. ဒီးနဟဲလီၤဒီးဟီၣ်ခိၣ်အကတၢၢ်န့ၣ် အတၢ်ပနီၣ်ကမၤအသးလၢမနုၤတမံၤလဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. ဒီးယ့ၣ်ၡူးစံးဆၢတၢ်, ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး, ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံး, ယဲဒၣ်အံၤ ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. ဒီးသုကနၢ်ဟူတၢ်ဒုးသုးဒုးသံၣ်တဖၣ်အဂ့ၢ်, ဒီးတၢ်ဒုးသုးဒုးသံၣ်တဖၣ်အကစီၣ်လီၤ. ပလီၢ်သုသးတက့ၢ်. သုတသုးကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဒံးဘၣ်ဝဲဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီတမုၢ်ကထီဒါတဘီတမုၢ်လီၤ. ဒီးတၢ်အိၣ်ဝံၣ်အိၣ်ဃဲၤတဖၣ်, ဒီးတၢ်ဆါသံသတြိာ်တဖၣ်ကအိၣ်ထီၣ်, ဒီးဟီၣ်ခိၣ်ကဃုဝးဆှဲးဆှိးဝဲ, လၢအံၤတပူၤ, လၢနုၤတပူၤလီၤ. တၢ်န့ၣ်တဖၣ်ခဲလၢာ် မ့ၢ်တၢ်နးတၢ်ဖှီၣ်အခီၣ်ထံးလီၤ. တုၤနုၤတစု, ပှၤကဟ့ၣ်လီၤကွံာ်သုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ်ကသးဟ့သု လၢယမံၤအဃိလီၤ. တုၤနုၤတစု, ပှၤအသးကဟးဂီၤဝဲအါဂၤ, ဒီးကဟ့ၣ်လီၤကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီးဝံအဘျၣ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီး, ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ဒီးဘီမုၢ်အတၢ်သးခုအကစီၣ်အံၤ, ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ, လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစုတၢ်အကတၢၢ်န့ၣ် ကဟဲဘၣ်ဝဲလီၤ. မၤသးဒ်န့ၣ်ဒီး, တုၤသုထံၣ်တၢ်သးဘၣ်အၢဘၣ်ဃးဒီးတၢ်မၤသယုၢ်, လၢဝံဒၤနံးယ့လးကတိၤတၢ်လၢအဂ့ၢ်န့ၣ်, ဆၢထၢၣ်လၢတၢ်အလီၢ်စီဆှံအပူၤဒီး, ပှၤလၢအဖးလံာ်န့ၣ် မ်အနၢ်ပၢၢ်တက့ၢ်. ပှၤအိၣ်လၢကီၢ်ယူဒၤတဖၣ်, မ်အဃ့ၢ်ဆူကစၢၢ်ကလိတက့ၢ်. ဒီးပှၤလၢအအိၣ်လၢဟံၣ်ခိၣ်န့ၣ်, ဒ်သိးအကဟံးန့ၢ်အတၢ်တမံၤမံၤလၢအဟံၣ်ပူၤဒီး, မ်အသုတယူၢ်လီၤတဂ့ၤ. ဒီးပှၤအိၣ်ဝဲလၢစံာ်ပူၤပှဲၤပူၤန့ၣ်, ဒ်သိးအကဟံးန့ၢ်အကူအသိးဒီး, မ်အသုတက့ၤကဒါက့ၤဆူအလီၢ်ခံတဂ့ၤ. ဒီးပှၤလၢအဒၢထီၣ်, ဒီးပှၤလၢအဒုးအီၣ်နုၢ်အဖိ, လၢမုၢ်နံၤတဖၣ်န့ၣ် ဘၣ်အဖှီၣ်လီၤ. ဒီးဒ်သိးသုဃ့ၢ်တၢ်န့ၣ်, အသုတဘၣ်လၢတၢ်ဂိၢ်အကတီၢ်မ့ၢ်ဂ့ၤ, လၢအိၣ်ဘှံးအနံၤမ့ၢ်ဂ့ၤတဂ့ၤဒီး ဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, အခါဖဲန့ၣ် တၢ်နးတၢ်ဖှီၣ်ဖးဒိၣ်ကအိၣ်ဝဲလီၤ. တၢ်ဒ်န့ၣ်အသိး လၢဟီၣ်ခိၣ်ကဲထီၣ်သီတုၤခဲကနံၣ်အံၤ တအိၣ်ဘၣ်နီတခီဘၣ်. ဒီးလၢခံလၢလာ်န့ၣ် တအိၣ်ထီၣ်လၢၤဘၣ်ဝဲဘၣ်. ဒီးတၢ်မ့ၢ်တမၤစှၤလီၤဘၣ်မုၢ်နံၤတဖၣ်န့ၣ်ဒီး, တၢ်ဖံးတၢ်ညၣ်တတုၤဘၣ်လၢတၢ်အုၣ်က့ၤခီၣ်က့ၤနီတဂၤဘၣ်. မ့မ့ၢ်တၢ်ကမၤစှၤလီၤမုၢ်နံၤတဖၣ်န့ၣ်, လၢပှၤဘၣ်တၢ်ဃုထၢအီၤတဖၣ်အဃိလီၤ. တုၤနုၤတစု, ပှၤတဂၤဂၤမ့ၢ်စံးဘၣ်သု, ကွၢ်ကွၢ်, ခရံာ်အိၣ်ဖဲအံၤမ့ၢ်ဂ့ၤ, ဖဲန့ၣ်မ့ၢ်ဂ့ၤဒီး, သုတနာ်အီၤတဂ့ၤ. အဂ့ၢ်ဒ်အံၤ, ခရံာ်အဘျၣ်တဖၣ်, ဒီးဝံအဘျၣ်တဖၣ်ကအိၣ်ထီၣ်ဝဲ, ဒီးကဒုးနဲၣ်တၢ်အပနီၣ်လီၤလး, ဒီးတၢ်လီၤလးဖးဒိၣ်သ့ၣ်တဖၣ်, တုၤမ့ၢ်သ့ဒီး, ကလီန့ၢ်ပှၤလၢတၢ်ဃုထၢအီၤတဖၣ်ဒၣ်လဲာ်န့ၣ်လီၤ. ကွၢ်ကွၢ်, ယစံးဘၣ်ပာ်စၢၤသုလီၤ. မၤသးဒ်န့ၣ်ဒီး, ပှၤမ့ၢ်စံးဘၣ်သု, ကွၢ်ကွၢ်, အဝဲဒၣ်အိၣ်လၢပှၢ်မုၢ်ကနၢန့ၣ်ဒီး, ဟးထီၣ်တဂ့ၤ. ကွၢ်ကွၢ်, အဝဲဒၣ်အိၣ်လၢဒၢတဖၣ်အပူၤန့ၣ်ဒီး, နာ်အီၤတဂ့ၤ. အဂ့ၢ်ဒ်အံၤ, ဒ်လီဝါအဒံၣ်ဟဲထီၣ်လၢမုၢ်ထီၣ်ဒီးကပီၤထီၣ်, ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤဟဲလီၤန့ၣ်, ကဒ်န့ၣ်အသိးလီၤ. ဖဲဒၣ်တၢ်စိာ်အိၣ်ဝဲတပူၤပူၤန့ၣ်, လီတၢ်တဖၣ် ကအိၣ်ဖှိၣ်ရိဖှိၣ်ဝဲဖဲန့ၣ်လီၤ. ဒီးလၢမုၢ်နံၤတဖၣ်န့ၣ် အတၢ်နးတၢ်ဖှီၣ်အလီၢ်ခံ မုၢ်ကခံးလီၤတကီၢ်ခါ, ဒီးလါတဟ့ၣ်လီၤဘၣ်အတၢ်ကပီၤဘၣ်, ဒီးဆၣ်ဧိၤဖီဧိၤ ကလီၤတဲာ်လၢမူခိၣ်, ဒီးမူခိၣ်အစိကမီၤတဖၣ်န့ၣ် ကဟုဝးဝဲလီၤ. ဒီးတုၤနုၤတစု ပှၤကညီဖိခွါအတၢ်ပနီၣ်ကအိၣ်ဖျါထီၣ်လၢမူခိၣ်လီၤ. ဒီးတုၤနုၤတစု ပှၤဟီၣ်ခိၣ်ဖိအကလုာ်ခဲလၢာ်ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါအံၤ ဟဲလီၤလၢမူခိၣ်အတၢ်အၢၣ်တဖၣ်အလိၤ, အိၣ်ဒီးအစိကမီၤ, ဒီးအကဃူဒိၣ်အကညီၢ်ဒိၣ်လီၤ. ဒီးအဝဲဒၣ်န့ၣ်ကမၢလီၤအကလုၢ်တဖၣ် အိၣ်ဒီးကွဲၤအသီၣ်ဖးဒိၣ်, ဒီးကဒုးအိၣ်ဖှိၣ်ရိဖှိၣ်အပှၤလၢအဃုထၢအီၤတဖၣ်, လၢအအိၣ်လၢမူပၢ်ကလံၤလွံၢ်ကျိၤ, လၢမူထံအဝဲတခီ, ပၢၤလၢမူထံအဝဲတခီလီၤ. မၤလိတၢ်အဒိအတဲာ်လၢချၢၣ်ဒၢန့ၣ်တက့ၢ်. တုၤအဒ့ဘီၣ်ထီၣ်, ဒီးဒိၣ်ထီၣ်ဝဲဒီး, သုသ့ၣ်ညါလၢတၢ်ကိၢ်အကတီၢ်ဘူးထီၣ်ဝဲလီၤ. ဒ်န့ၣ်အသိး, တုၤသုထံၣ်ဘၣ်တၢ်န့ၣ်တဖၣ်ခဲလၢာ်ဒီး, သ့ၣ်ညါလၢအအိၣ်ဘူးထီၣ်ဝဲဖဲကျဲစၢၤအဂီၤထံးန့ၣ်တက့ၢ်. ယစံးဘၣ်တဲဘၣ်သုတီတီအံၤ, တၢ်တစိၤအံၤတချုးပူၤကွံာ်ဒံးဘၣ်ဒီး, တၢ်န့ၣ်တဖၣ်ကမၤအသးခဲလၢာ်လီၤ. မူခိၣ်ဒီးဟီၣ်ခိၣ် ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ကထါအံၤ တဒံကွံာ်ဘၣ်ဝဲဘၣ်. ဘၣ်ဆၣ်ဒီး တၢ်လၢမုၢ်နံၤအဝဲန့ၣ်, ဒီးနၣ်ရံၣ်အဝဲန့ၣ်, ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်အကလူးတဖၣ် တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. ဒီးဒ်တၢ်မၤအသးလၢ စီၤနိအၤအမုၢ်နံၤတဖၣ်အသိးန့ၣ်, တုၤပှၤကညီဖိခွါအံၤ ဟဲလီၤဒီးတၢ်ကမၤအသးဒ်န့ၣ်အသိးလီၤ. အဂ့ၢ်ဒ်အံၤ, ဒ်မုၢ်နံၤမုၢ်နၤလၢထံတချုးလုၢ်ဘၢဒံးဘၣ်တၢ်န့ၣ်ဒီး, ပှၤအီၣ်တၢ်ဒီးအီတၢ်, န့ၢ်မါန့ၢ်ဝၤ, တုၤလီၤလၢမုၢ်တနံၤလၢ စီၤနိအၤလဲၤနုာ်လၢကဘီပူၤ, ဒီးတသ့ၣ်ညါဘၣ်တုၤလီၤလၢထံလုၢ်ဘၢတၢ်ဟဲ, ဒီးစိာ်ကွံာ်အီၤခဲလၢာ်အသိးန့ၣ်, တုၤပှၤကညီဖိခွါအံၤဟဲလီၤဒီးတၢ်ကမၤအသးဒ်န့ၣ်အသိးလီၤ. တုၤနုၤတစု, ပိာ်ခွါကအိၣ်ဝဲလၢစံာ်ပူၤခံဂၤန့ၣ်, တၢ်ကဟံးန့ၢ်တဂၤ, ဒီးပာ်လီၤတဲာ်အဝဲတဂၤလီၤ. ပိာ်မုၣ်ဂုာ်ဆၢၣ်ဂုၢ်ခံဂၤန့ၣ်, တၢ်ကဟံးန့ၢ်တဂၤ, ဒီးပာ်လီၤတဲာ်အဝဲတဂၤလီၤ. မၤသးဒ်န့ၣ်ဒီး, ဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. တၢ်ဃုာ်တၢ်ဘျၣ်ကဟဲလၢပှၤပၢၤတၢ်အကတီၢ်ဖဲလဲၣ်ဖဲလဲၣ်န့ၣ်, ဟံၣ်ကစၢ်မ့ၢ်သ့ၣ်ညါဒီး ကဆိးသီတ့ၢ်ဝဲ, ဒီးတပျဲတၢ်ဘၢၣ်ဖျိအဟံၣ်ဘၣ်. မၤသးဒ်န့ၣ်ဒီး, အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ်, ပှၤကညီဖိခွါအံၤ ကဟဲဝဲလီၤ. မၤသးဒ်န့ၣ်ဒီး, တၢ်အကုၢ်အပှၤလၢအကလုၢ်တီ, ဒီးအကူၣ်တၢ်သ့, လၢကစၢ်ပာ်ထီၣ်အီၤလၢအပှၤဟံၣ်ဖိအခိၣ်, ဒ်သိးအကဒုးအီၣ်ဒုးအီအတၢ် လၢအဆၢအကတီၢ်အဘၣ်န့ၣ်, မ့ၢ်မတၤတဂၤလဲၣ်. အကုၢ်အပှၤလၢအကစၢ်ကဟဲထံၣ်န့ၢ်အီၤ လၢအမၤဝဲဒ်န့ၣ်အသိးတဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ယစံးဘၣ်တဲဘၣ်သုတီတီ, လၢအကစၢ်ကပာ်အီၤလၢအစုလီၢ်အခီၣ်ခိၣ်ခဲလၢာ်အဖီခိၣ်လီၤ. မ့မ့ၢ်အကုၢ်အပှၤလၢအအၢတဂၤန့ၣ်, မ့ၢ်စံးလၢအသး, ယကစၢ်ဟဲက့ၤလၢအယံၤ, ဒီးတီၢ်အကုၢ်အပှၤသကိးဒီးအီၤ, ဒီးအီၣ်တၢ်ဒီးအီတၢ်လၢပှၤအီၣ်လုၢ်ကိတၢ်အသိးဒီး, မုၢ်နံၤမုၢ်နၤလၢအတကွၢ်လၢ်ဘၣ်အကျဲ, ဒီးနၣ်ရံၣ်လၢအတသ့ၣ်ညါဘၣ်န့ၣ်, တၢ်အကုၢ်အပှၤအကစၢ်ကဟဲက့ၤ, ဒီးကဒီးတဲာ်ကွံာ်အီၤခံကုၢ်, ဒီးကပာ်လီၤအဂီၤလၢပှၤလီတၢ်ဖိအသိးလီၤ. တၢ်ဘၣ်ဃီၣ်တၢ်ဘၣ်ယၢၢ်, ဒီးတၢ်မဲအ့ၣ်စဃံးကအိၣ်ဝဲဖဲန့ၣ်လီၤ.